လၢအဂ့ၤ ဒီပုၢ်ဒီဝဲၢ် ပှၤကွၢ်တၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဝီညါယကဟဲပာ်ဖျါထီၣ် ပှၤလၢဆှၢဃီၤတၢ်မၤစၢၤဖဲမဟါတနံၤအမံၤနီၤ အိၣ်ဝဲဒၣ်ခံဂၤ, ကလဲၤလၢပှၤတိခိၣ်တဒူၣ်နီၤ, ပှၤတိခိၣ်တဒူၣ်န့ၣ် အဆှၢဃီၤဝဲဒၣ်စ့လၢယစုပူၤန့ၣ် 246,773 ဘးဒီး 23 စတၢၣ်, 246,773 ဘးဒီး 23 စတၢၣ်, ဒီးပှၤသ့ၣ်တဖၣ်အံၤန့ၣ် 23 စတၢၣ်ထုးထီၣ်တန့ၢ်ဘၣ်နီၤ, န့ၢ်ဘၣ်ဝဲဒၣ်စ့ 246,773 ဘးန့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်အံၤန့ၣ် အဝဲတပာ်ဖျါအမံၤနီတဂၤဘၣ်. သ့ၣ်ညါတၢ်ထဲလၢပှၤသ့ၣ်တဖၣ်အံၤန့ၣ် အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ, အသုဝဲသ့ၣ်တဖၣ်န့ၣ် ယဆိကမိၣ်လၢကပာ်ဖှိၣ်ထီၣ်သးတနီၤတနီၤ, အဃိသတးန့ၣ်ဒီး အဝဲအစ့သ့ၣ်တဖၣ်အံၤန့ၣ် မၢလီၤဃာ်ယၤဒ်အံၤ တဲဝဲတိခိၣ်တခါန့ၣ် မၢမၤစၢၤဝဲဒၣ်သုးက့တၢ သိၣ်ဒူလၢတၢ်မဲာ်ညါသ့ၣ်တဖၣ်န့ၣ် အတၢ်အီၣ်ပှ့ၤ 10,000, ဝံၤဘျီန့ၣ် ဆူမဲာ်ညါတခါန့ၣ် မၢမၤစၢၤဝဲဒၣ်သုးက့ယဲၢ် သိၣ်ဒူလၢတၢ်မဲာ်ညါသ့ၣ်တဖၣ်န့ၣ် အတၢ်အီၣ်ပှ့ၤစ့ၢ်ကီး 10,000 ကဒီး, အဝဲန့ၣ်ကဲထီၣ်ဝဲဒၣ်စ့ 200,000 လံ. ဝံၤဘျီန့ၣ် ဆူမဲာ်ညါတခါန့ၣ် အဝဲမၢဟ့ၣ်လီၤဝဲယဖိခွါ ဒူဒူဆၢ အကိၣ်ပှ့ၤန့ၣ် 20,000, ဝံၤဘျီန့ၣ် အကတၢၢ်တခါန့ၣ် အဝဲဟ့ၣ်လီၤက့ၤယၤ ဒီးပှၤလဲၤထုးထီၣ်စ့အဂီၢ်န့ၣ် 26,073 ဘးန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ယတၢ်လဲၤတၢ်က့ၤ ဒီးပှၤလဲၤထုးထီၣ်စ့အဂီၢ် ဘၣ်မနုၤဒီး ယတဲတ့ၢ်လံအါစုအါဘျီ, ယဘၣ်ဆၢသၢအီၣ်ပှၤမံၤ တခီညါအံၤ ယမံၤန့ၣ်ဒီးပှၤဘျီးယၤလံ အဃိသတးန့ၣ်ဒီး ကိးဘျီဒဲး ဖဲမ့ၢ်လဲၤထုးထီၣ်စ့န့ၣ် တၢ်လၢာ်ဘူၣ်လၢာ်စ့ၤ လၢပှၤလၢလဲၤထုးထီၣ်စ့အဂီၢ်န့ၣ် အိၣ်ကိးဘျီဒဲးန့ၣ်လီၤ. အဝဲအံၤမ့ၢ်ဝဲဒၣ် ပှၤလၢတပာ်ဖျါအမံၤဘၣ်သ့ၣ်တဖၣ် တဒူၣ်အိၣ်ဝဲဒၣ်လၢ Saint Paul, Minnesota ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးလီၤ. ဝံၤဘျီန့ၣ် အကတၢၢ်တဒူၣ် အအံၤတဒူၣ်အံၤ ဆှၢဃီၤဝဲဒၣ်စ့ 133,092 ဘးဒီး 96 စတၢၣ်, အ 96 စတၢၣ်ခါန့ၣ် လီၢ်ခီန့ၣ် အကြၢးဘၣ်ဟ့ၣ်ယၤတဘၣ် အတဟ့ၣ်ဝဲဒၣ်ဘၣ်, တဟ့ၣ်ဝဲဒၣ်ဘၣ်ဒီး မၤတဘၣ်ယံၤဘၣ် န့ၢ်ဘၣ်ဝဲဒၣ်စ့ 133,092 ဘးန့ၣ်လီၤ. စ့သ့ၣ်တဖၣ်အံၤ ပှၤလၢအမၤစၢၤတၢ်န့ၣ် အိၣ်ဝဲဒၣ်သၢဂၤ, တိခိၣ်တဂၤန့ၣ် ကိးဝဲဒၣ်မံၤလၢမုၢ်ဂၤထူလၢ် မၤစၢၤဝဲဒၣ်တပီၤ, ခံဂၤတဂၤန့ၣ် မံၤလၢဘျ့ၣ်ဘျီၣ် မၤစၢၤဝဲဒၣ်ခံပီၤ, သၢဂၤတဂၤန့ၣ် သီသံၣ် မၤစၢၤဝဲဒၣ်တပီၤန့ၣ်လီၤ. ဒီးပှၤသၢဂၤအံၤန့ၣ် အဝဲအိၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. ဒီးအကျိၣ်အစ့သ့ၣ်တဖၣ်အံၤ အဝဲဒၣ် မၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ်သုးက့ယဲၢ် တၢ်ချံတၢ်သၣ်ပှ့ၤန့ၣ် 12,003 ပီၤ, 12,003 ပီၤ, ဝံၤဘျီန့ၣ် အစ့န့ၣ်အိၣ်တ့ၢ်က့ၤဝဲဒၣ် 10,092 ဘးန့ၣ် အဝဲဟ့ၣ်လီၤယၤ, ဟ့ၣ်လီၤယၤ ဝံၤဘျီန့ၣ်ဒီး ဒီးပှၤထုးထီၣ်စ့အလဲတဂၤအဂီၢ်န့ၣ်လီၤ. အဝဲအံၤန့ၣ်ဒီးမ့ၢ်ဝဲဒၣ် ပှၤလၢ အိၣ်ဝဲဒၣ်သၢဂၤလၢ Omaha, Nebraska, မုၢ်ဂၤထူလၢ်တဂၤ, ဘျ့ၣ်ဘျီၣ်တဂၤ, ဒီးသီသံၣ်တဂၤ အတၢ်မၤစၢၤလၢသုးက့ယဲၢ်တၢ်ချံတၢ်သၣ်ပှ့ၤသ့ၣ်တဖၣ်အဂီၢ်န့ၣ်လီၤ. တၢ်ဘျုးဒိၣ်မးလီၤ. အဝဲအံၤမ့ၢ်ဝဲဒၣ် ပှၤဆှၢဃီၤတၢ်မၤစၢၤဖဲမဟါတနံၤခံဒူၣ် အမံၤအသၣ်န့ၣ်လီၤ. စံးဘျုးစံးဖှိၣ်ဘၣ်သုဒိၣ်မး မၤကတၢၢ် ဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုးလီၤ.